ဂီၤလၢအဂ့ၤကိးဂၤဒဲးလီၤ. တဂီၤညါအံၤ လၢကစၢ်ယွၤအဘျုးအဖှိၣ်အဃိ, စီၤကပီၤလဲၤလဲၤဟဲလီၤဒီးလၢ Facebook ဒီးလံ. အဆိ အဲၣ်ဒိးဆၢဂ့ၤဆၢဝါဘၣ်က့ၤ ကယဲၢ်မ့ၢ်ဒီပုၢ်ဒီဝဲၢ်တံၤသကိး လၢ Facebook ကိးဒံနီၢ်ဂၤဒဲး, မ်ယွၤလၢအမူဝဲတဂၤ ကလဲၤတၢ်ဒီးသု, ဆိၣ်ဂ့ၤဆိၣ်ဝါဘၣ်သု, မ်သုအိၣ်ဆူၣ်အိၣ်ချ့ကိးဂၤဒဲးတက့ၢ်. တဂီၤညါအံၤန့ၣ် စီၤကပီၤလဲၤလဲၤဟဲလီၤဒီးလံနီၤ, လၢကစၢ်ယွၤတၢ်ဘျုးတၢ်ဖှိၣ်အဃိ, စီၤကပီၤလဲၤလဲၤကဘၣ်တဲကတၢၢ်န့ၢ်သုဘၣ်ဃးမ့ၢ်ကီးလၢ တၢ်ဒူတၢ်ဃိၤတၢ်ပနီၣ် သၢပတီၢ်တပတီၢ်နီၤ. စီၤကပီၤလဲၤလဲၤတဲဝံၤနီၣ်ဂံၢ်တၢနီၣ်ဂံၢ်ခံလံ ဘၣ်ဆၣ်သနာ်က့န့ၣ် တဝံၤဒံးဘၣ်နီၤ, တနံၤညါဒီးကဝံၤလီၤ. ဘၣ်ဃးလၢတၢ်ဒူတၢ်ဃိၤတၢ်ပနီၣ်လၢတၢ်ကဘၣ်မၤသး လၢမုၢ်နံၤခံကတၢၢ် လၢပဝဲဟီၣ်ခိၣ်ဖိပဘၣ်သ့ပလီၢ်ပသး, လၢပကဘၣ်သ့ပဲာ်ထံနီၤဖးတၢ်ဂ့ၤဒီးတၢ်အၢန့ၣ်လီၤ. အဃိသတးန့ၣ်န့ၣ် မဟါဂီၤန့ၣ် နီၣ်ဂံၢ်ခံကခါန့ၣ်န့ၣ် ပလဲၤလၢနီၣ်ဂံၢ်သၢ, နီၣ်ဂံၢ်သၢန့ၣ် ဒ်သိးဒီးပသုတဒိးဘၣ်ဝဲဒၣ်တၢ်ဒူတၢ်ဃိၤအတၢ်ပနီၣ်တဂ့ၤ, ဒ်သိးဒီးပသုတကဲထီၣ်ဝဲဒၣ်မုၣ်ကီၤလံၢ်အဖိအလံၤတဂ့ၤ, အရ့ဒိၣ်ကတၢၢ်န့ၣ် ပဘၣ်တိၢ်န့ၢ်ဝဲဒၣ်အိၣ်ဘှံးနံၤလၢအမ့ၢ်အတီလီၤဒီး, အိၣ်ဘှံးနံၤလၢအမ့ၢ်အတီလၢကစၢ်ယွၤပာ်လီၤန့ၢ်ပှၤန့ၣ်လီၤ. ပမ့ၢ် ဘၣ်မနုၤအဃိသတးလဲၣ်န့ၣ် ဖဲစိၤဒိးခ့ခါဆၢကတီၢ်ခဲအံၤန့ၣ် အိၣ်ဘှံးနံၤန့ၣ် အိၣ်ဝဲဒၣ်ခံခါ, အိၣ်ဘှံးနံၤတၢတခါန့ၣ်န့ၣ် မ့ၢ်ဝဲဒၣ် Saturday စနေ, မုၢ်လီၤန့ၣ်န့ၣ် မ့ၢ်ဝဲဒၣ် အိၣ်ဘှံးနံၤလၢယွၤပာ်လီၤန့ၢ်ဝဲဒၣ်လၢ ဟီၣ်ခိၣ်ကဲထီၣ်လံၤလံၤ, စးလၢမူခိၣ်ဟီၣ်ခိၣ်ကဲထီၣ်ဒီးတုၤလၢမုၢ်မဆါတနံၤညါအံၤန့ၣ် ယွၤတ့လီၤဝဲဒၣ်, ဒီးယွၤပာ်လီၤဝဲဒၣ်အိၣ်ဘှံးနံၤလၢမ့ၢ်ဝဲဒၣ် Saturday, ဒီးအိၣ်ဘှံးနံၤလၢဝဲတခါန့ၣ်န့ၣ် မ့ၢ်ဝဲဒၣ် Sunday, အိၣ်ဘှံးနံၤလၢ Sunday ခါန့ၣ်န့ၣ် မ့ၢ်ဝဲဒၣ် Roman Catholic သီခါသူ, ပ့းပစံသီခါသူ ဒုးအိၣ်ထီၣ်ဝဲဒၣ်န့ၣ်လီၤ. အဃိသတးန့ၣ်န့ၣ် မုၢ်နံၤ မုၢ်အိၣ်ဘှံးနံၤခံခါန့ၣ်န့ၣ် လၢဟီၣ်ခိၣ်ကိၤ ဘိးကကတၢၢ် တချုးလၢကစၢ်ယ့ၣ်ၡူးခရံာ်ဟဲက့ၤလီၤဒံးဘၣ်, ဒီးဘိးအီၤန့ၣ်န့ၣ် တၢ်ကဘၣ်မၤသးဒ်လဲၣ်န့ၣ်န့ၣ် မုၢ်နံၤန့ၣ်န့ၣ် လၢအမ့ၢ်ဝဲဒၣ်သီခါသူအမုၢ်နံၤတခါန့ၣ်န့ၣ် ကကဲထီၣ်ဝဲဒၣ်မုၢ်နံၤလၢတၢ်ဒူတၢ်ဃိၤအမုၢ်နံၤ, ဒီးတၢ်မုၢ်နံၤလၢယွၤတ့လီၤဝဲခါန့ၣ်န့ၣ် ကကဲဝဲဒၣ်ကစၢ်ခရံာ်အမုၢ်နံၤ, အဝဲန့ၣ်န့ၣ် မ့ၢ်ဝဲဒၣ်လံာ်ပာ်ဖျါဒ်အံၤလီၤ. အဃိန့ၣ် ပက့ၤကွၢ်ကဒါဝဲဖဲ အံၤတစဲးဖိ ကဖးပၠးန့ၢ်သု, မ်ပဒီပုၢ်ဝဲၢ်ကိးဂၤဒဲး ကနၣ်ဒီး ပဲာ်ထံနီၤဖးအီၤ, မ့ၢ်ဂ့ၤလၢသုဂီၢ်ဒီးဟံးန့ၢ်, မ့ၢ်တဂ့ၤဘၣ်တၢ်ဝဲ သီခါသူပၢ်ဒိၣ် ကိးဒၣ်လၢအမံၤလၢ Eric နီၤ, Eric, သီခါသူပၢ်ဒိၣ် Eric, Father Eric စံးဝဲဒၣ်တဘျီဒ်အံၤ, စံးဒၣ်တဘျီဒ်အံၤ လံာ်စီဆှံမၤလိာ်နၤလၢ နကတိၢ်န့ၢ်မုၢ်အိၣ်ဘှံးနံၤလီၤ. ပၢ်ဒိၣ် Father Eric နီၤ, ပၢ်ဒိၣ် Eric သီခါသူအပၢ်ဒိၣ် စံးဝဲဒၣ်ဒ်အံၤ, လံာ်စီဆှံမၤလိာ်နၤလၢ နကတိၢ်န့ၢ်မုၢ်အိၣ်ဘှံးအနံၤလီၤ. မုၢ်ခီၣ်ထံးအနံၤမ့ၢ်, မုၢ်ခီၣ်ထံးအနံၤ မုၢ်ဒဲးဆၢဒ့မ့ၢ်အိၣ်ဘှံးနံၤစ့ၢ်ကီးလီၤ. အဂ့ၢ်ဒ်အံၤ, ယသ့ၣ်ညါလၢမုၢ်ခီၣ်ထံးတနံၤမုၢ်ဒဲး မ့ၢ်မုၢ်နွံနံၤအကျါ မုၢ်ခီၣ်ထံးတနံၤလီၤ. တၢ်တိၢ်န့ၢ်မုၢ်ခီၣ်ထံးနံၤန့ၣ် မ့ၢ်ဒၣ် ရိမ့ၤခဲသလ့း အတၢ်အိၣ်ဖှိၣ်တၢ်သိၣ်တၢ်သီလီၤ. ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤတ့လီၤဝဲဒၣ် အိၣ်ဘှံးနံၤန့ၣ်န့ၣ် မ့ၢ်ဝဲဒၣ် Saturday, မ့မ့ၢ်လၢ အိၣ်ဘှံးနံၤလၢမ့ၢ်ဝဲဒၣ် Sunday, မုၢ်ခီၣ်ထံးနံၤမုၢ်ဒဲး, အဝဲန့ၣ်မ့ၢ်ဝဲဒၣ် တၢ်တိၢ်န့ၢ်ဝဲဒၣ် ရိမ့ၤခဲသလ့း အတၢ်သိၣ်တၢ်သီဒီးဝဲဒၣ်နီၤ. အဂ့ၢ်ဒ်အံၤ, ယသ့ၣ်ညါလၢမုၢ်ခီၣ်ထံးအနံၤမုၢ်ဒဲးမ့ၢ် နွံနံၤအကျါ မုၢ်ခီၣ်ထံးတနံၤလီၤ. တၢ်တိၢ်န့ၢ်မုၢ်ခီၣ်ထံးနံၤန့ၣ် မ့ၢ်ဒၣ် ရိမ့ၤခဲသလ့းအတၢ်အိၣ်ဖှိၣ် အတၢ်သိၣ်တၢ်သီလီၤ. တၢ်အိၣ်ဖှိၣ်လဲလီၤမုၢ်အိၣ်ဘှံးနံၤ ဆူမုၢ်ခီၣ်ထံးနံၤ မုၢ်ဒဲးဆၢဒ့ဒီး ဟီၣ်ခိၣ်ချၢဒီဘ့ၣ် သကူးလီၤအသး, ဒီးဘါထီၣ်တၢ်လၢမုၢ်တနံၤန့ၣ် ကစုဒုလၢတၢ်ဒိကနၣ်ခဲသလ့းအတၢ်အိၣ်ဖှိၣ်အစိကမီၤအပူၤလီၤ. အဝဲန့ၣ်န့ၣ် တမ့ၢ်ပှၤစံးန့ၢ်သ့ကွဲးဘၣ်, တမ့ၢ်ပှၤဆၢန့ၢ်ကွဲးဒၣ်တမ့ၢ်ဘၣ်. ကဲဝဲဒၣ် သီခါသူ အပၢ်ဒိၣ်အမံၤလၢ Eric ကွဲးဝဲဒၣ်, တဲဝဲဒၣ်တၢ်အိၣ်ဘှံးလဲလိာ်မုၢ်အိၣ်ဘှံးနံၤ, တၢ်အိၣ်ဘှံးလဲလိာ်မုၢ်အိၣ်ဘှံးနံၤန့ၣ် အိၣ်ဘှံးနံၤအမ့ၢ်အတီန့ၣ်မ့ၢ်ဒၣ် Saturday လၢယွၤတ့လီၤဝဲဒၣ်, တၢ်လဲလိာ်ဝဲဒၣ်ဆူမုၢ်ခီၣ်ထံးနံၤ, မုၢ်ဒဲး Sunday, ဒီးဟီၣ်ခိၣ်ချၢဒီဘ့ၣ်တဲဝဲဒၣ် သကူးလီၤအသး, ဒီးဘါထီၣ်တၢ်လၢမုၢ်တနံၤန့ၣ် ကစုဒုလၢတၢ်ဒိကနၣ် ခဲသလ့အတၢ်အိၣ်ဖှိၣ်အစိကမီၤလီၤ. ဟီၣ်ခိၣ်ချၢဒီဘ့ၣ်န့ၣ် ပဝဲပှၤခရံာ်ဖိသ့ၣ်တဖၣ် လဲၤထီၣ်ဘူၣ်ထီၣ်ဘါယွၤလၢ မုၢ်ခီၣ်ထံးနံၤလၢ Sunday, ပသကူးလီၤပသးလၢ သီခါသူ ရိမ့ၤခဲသလ့အတၢ်စိတၢ်ကမီၤအဖီလာ်, အဲၣ်ဒိးတဲဝဲဒၣ်ဒ်န့ၣ်. အဃိသတးန့ၣ် ပဘၣ်သ့ၣ်ညါ မ့မ့ၢ်ဒ်န့ၣ်ဒီး ပမ့ၢ်ပာ်လီၤပသးလၢပကအိၣ်တီအိၣ်လိၤဒီး ယ့ၣ်ၡူးခရံာ်န့ၣ် တၢ်လၢပမၤအီၤသ့အိၣ်ထဲတမံၤလီၤ. တၢ်တမံၤန့ၣ် မ့ၢ်တၢ်ပာ်လီၤတဲကွံာ်ပှၤကညီအတၢ်စံၣ်စိၤတဲစိၤ လၢအဘၣ်ဃးဒီးရိမ့ၤအတၢ်အိၣ်ဖှိၣ်, ဒီးဟဲက့ၤကဒါက့ၤလၢလၢာ်ဆ့ဆ့ ဒီဂၤညါဆူကစၢ်ယ့ၣ်ၡူးအအိၣ်တကပၤလီၤ. ကစၢ်ယ့ၣ်ၡူးကတိၤဖျါထီၣ်အခ့ တီပှၢ်လိၤလၢမုၢ်နံၤခံကတၢၢ်အပူၤတဖၣ်အဂ့ၢ်ဒ်အံၤ, ဖဲအံၤ မ့ၢ်ပှၤစီဆှံအတၢ်ဝံသးစူၤပှၤလၢအတိၢ်န့ၢ်ယွၤအကလုၢ်ကထါဒီး တၢ်နာ်ဘၣ်ဃးဒီးယ့ၣ်ၡူးန့ၣ်လီၤ. လီၣ်ဖျါအဆၢဒိၣ် 14 အဆၢဖိ 12, လီၣ်ဖျါဆၢဒိၣ် 14 ဆၢဖိ 12 တဲဝဲဒၣ်, ကစၢ်ယ့ၣ်ၡူးကတိၤဖျါထီၣ် အခ့တီပှၢ်လိၤ လၢမုၢ်နံၤလၢခံကတၢၢ်အပူၤတဖၣ်အဂ့ၢ်ဒ်အံၤ, ဖဲအံၤမ့ၢ်ပှၤစီဆှံအတၢ်ဝံသးစူၤလၢအတိၢ်န့ၢ်ယွၤအကလုၢ်ကထါ တဲဝဲဒၣ်, ဖဲအံၤမ့ၢ်ပှၤစီဆှံအတၢ်ဝံသးစူၤ ပှၤလၢအတိၢ်န့ၢ်ယွၤအကလုၢ်ကထါဒီး တၢ်နာ်ဘၣ်ဃးဒီးယ့ၣ်ၡူးန့ၣ်လီၤ. အဃိသတးန့ၣ်န့ၣ် ပှၤလၢအမ့ၢ်ပှၤတီပှၤလိၤန့ၣ်န့ၣ် မ့ၢ်ပှၤလၢအတိၢ်န့ၢ်ဒၣ်ယွၤအကလုၢ်ကထါ, အိၣ်မူလူၤထွဲလံာ်စီဆှံသ့ၣ်တဖၣ်န့ၣ်န့ၣ် မ့ၢ်ပှၤတီပှၤလိၤလီၤ. ပှၤလၢအထီဒါဝဲဒၣ်လံာ်စီဆှံအတၢ်သိၣ်တၢ်သီန့ၣ် တမ့ၢ်ပှၤတီပှၤလိၤဘၣ်. အဃိန့ၣ်န့ၣ် ပှၤလၢမ့ၢ်အဲၣ်ဒိးအိၣ်မူတီတီလိၤလိၤ လၢကစၢ်ယ့ၣ်ၡူးခရံာ်အပူၤန့ၣ်န့ၣ် တဲဝဲဒၣ် အိၣ်ဘှံးနံၤအိၣ်ခံခါ, ယွၤတ့လီၤပာ်လီၤန့ၢ်ဝဲတခါ, ပှၤဟီၣ်ခိၣ်ဖိဒုးအိၣ်ထီၣ်ဝဲတခါ, ပကဘၣ်ပာ်တ့ၢ်ဝဲလၢပှၤဟီၣ်ခိၣ်ဖိဒုးအိၣ်ထီၣ်ဝဲတခါန့ၣ်န့ၣ်, ပမ့ၢ်ပာ်တ့ၢ်ဒီးပမ့ၢ်က့ၤဆူယွၤအအိၣ်န့ၣ်န့ၣ်, ပကဲထီၣ်ယွၤဖိယွၤလံၤလီၤ. ပှၤလၢအမ့ၢ်ပာ်ဒိၣ်ဟီၣ်ခိၣ်အတၢ်ဖံးတၢ်မၤဒီး လဲၤလၢဟီၣ်ခိၣ်အကျဲန့ၣ်န့ၣ် တဘၣ်ဃးဒီးယွၤဘၣ်. အဝဲတဲဒၣ်စ့ၢ်စ့ၢ်လီၤ. တၢ်နာ်ဘၣ်ဃးဒီးယ့ၣ်ၡူးလဲၤအသးသဃဲၤသဃဲၤဒီးကစၢ်ယွၤအတၢ်မၤလိာ်တဖၣ်လီၤ. ဖဲပှၤသံကွၢ်ထီၣ်ဝဲမ့ၢ်ဒၣ်မုၢ်နံၤတနံၤလီၤ. လီၤဆီမနုၤလဲၣ်န့ၣ်ဒီး ခဲကနံၣ်အံၤ ပကထံၣ်လၢ တမ့ၢ်ထဲအမ့ၢ်မုၢ်တနံၤဧိၤလီၤန့ၣ်ဘၣ်. မ့ၢ်တၢ်သံကွၢ်ဘၣ်ဃးဒီးကစၢ်ယွၤဖဲလဲၣ်တဂၤလဲၣ် တဲဝဲဒၣ်နီၤ. တၢ်သံကွၢ်စ့ၢ်ကီးလီၤ. ကစၢ်ယွၤန့ၣ်န့ၣ်မ့ၢ်ဖဲလဲၣ်တဂၤလဲၣ်, ယွၤလၢအဘၣ်န့ၣ်မ့ၢ်ယွၤဖဲလဲၣ်. မ့ၢ်တၢ်သံကွၢ်ဘၣ်ဃးဒီးနဘါယွၤလၢတၢ်လုၢ်လီၢ်ဖဲလဲၣ်. ပှၤသံကွၢ်နၤန့ၣ်န့ၣ် နဘၣ်ဃးဒီးယွၤဖဲလဲၣ်တဂၤလဲၣ်. နလဲၤဘါယွၤလၢတၢ်လုၢ်လီၢ်တၢ်လဲၤတြီၤဖဲလဲၣ်. ဖဲလဲၣ်တဖျၢၣ်လဲၣ်ဒီး အခီၣ်ထံး မ့ၢ်လီၤန့ၣ်တဲ မ့ၢ်တၢ်သံကွၢ်ဘၣ်ဃးဒီးနဘါယွၤလၢတၢ်လုၢ်လီၢ်ဖဲလဲၣ်တဖျၢၣ်အခီၣ်ထံးလဲၣ်န့ၣ်လီၤ. ပှၤတဂၤဟံးထီၣ်ဖီထီၣ်တၢ်ကံးညာ် လါဟ့တခီဒီး ယီၢ်တံၢ်လီၤဝဲဒီးအခီၣ်လီၤ. ပှၤတဆိကမိၣ်လၢတၢ်ဂ့ၢ်နီတဂၤဘၣ်. ဖီထီၣ်ကဒီးဝဲတၢ်ကံးညာ်ဝါတက့ၢ်ဒီး ယီၢ်တံၢ်လီၤဝဲလၢအခီၣ်လီၤ. ပှၤတပာ်သူၣ်ပာ်သးစ့ၢ်ကီးနီတဂၤဘၣ်. မၤကဒီး ဟံးထီၣ်ဝဲတၢ်ကံးညာ်အဂီၤတက့ၢ်ဒီး ယီၢ်လီၤဝဲလၢအခီၣ်ညါသးအဖီလာ်လီၤ. ပှၤတပာ်ကဲတၢ်လၢအမၤဝဲန့ၣ်နီတဂၤဘၣ်. ဘၣ်ဆၣ်ဒီးအဝဲမ့ၢ်ဟံးထီၣ်တၢ်ကံးညာ် ဘၣ်တၢ်ဆးစဲး စဲဘူး တၢ်လါဟ့ တၢ်ဝါတၢ်ဂီၤတဘ့ၣ်လၢ အဒိလီၤလၢပထံပကီၢ်တၢ်ပနီၣ်နီတယၢ်ဒီး ယီၢ်လီၤလၢအခီၣ်ဖီလာ်ဒီး ပှၤဂဲၤဆၢထၢၣ်တြီအီၤကအိၣ်ဒၣ်လီၤ. အဃိသတးန့ၣ် ဒီပုၢ်ဝဲၢ်ခဲလၢာ်သ့ၣ်သု ပှၤတနီၤနီၤအဲၣ်ဒိးသ့ၣ်ညါယွၤန့ၣ် မ့ၢ်ဖဲလဲၣ်ဂၤလဲၣ် ဒီးနဘါတၢ်န့ၣ်န့ၣ် မ့ၢ်မတၤလဲၣ်. မုၢ်မဆါတနံၤညါအံၤန့ၣ်န့ၣ် ပှၤခရံာ်ဖိန့ၣ်န့ၣ် အိၣ်ဒၣ်လၢ အမျိုးလၢ အကလးညါနီၤ, လၢအကလး လၢအကလီၢ် လၢအကလးညါ, ပှၤခရံာ်ဖိန့ၣ် နအိၣ်ဒီဒူၣ်ညါ ပဂံၢ်မးတဘၣ်နီၢ်ဆါလၢၤဘၣ်, ပဘၣ်က့ၤကွၢ်ဒၣ်လၢလ့ၣ်ပူၤန့ၣ်, ပှၤခရံာ်ဖိန့ၣ် အိၣ်လၢအမျိုးလၢအကလးညါ, ဘၣ်ဆၣ်သနာ်က့န့ၣ် ပကဘၣ်လူၤတၢ်မ့ၢ်တၢ်တီလၢ ယွၤ, ယွၤနဲၣ်လီၤဝဲ, ယွၤတ့ပာ်လီၤဝဲအသးလီၤ. ပကိးလီၤသးလၢပှၤခရံာ်ဖိ, ဖဲလဲၣ်ကိးကိး, ပမ့ၢ်တအိၣ်မူလူၤထွဲ ယွၤအတၢ်သိၣ်တၢ်သီအတၢ်ဘျၢဒီး, ပမ့ၢ်တတိၢ်န့ၢ်ယွၤတၢ်မၤလိာ်ဘၣ်န့ၣ်, အဝဲန့ၣ်ပမ့ၢ်ခရံာ်အတူၢ်လီၤ, တမ့ၢ်ခရံာ်အစ့ဘၣ်. အဃိသတးန့ၣ် ပဘၣ်သ့ၣ်ညါသပှၢ်တၢၢ်လီၤ. လၢတၢ်ဂ့ၢ်ဝဲန့ၣ်အဃိ, ဟ့ၣ်ဝဲဒၣ်အဒိတခါ, ပကဟံးန့ၢ်တၢ်ကံးညာ်အဝါတက့ၢ်, ဒီးပမ့ၢ်ယီၢ်လီၤလၢပခီၣ်ညါသးဖဲလဲၣ်န့ၣ်န့ၣ်, ပှၤတပာ်သူၣ်ပာ်သးတၢ်နီတမံၤဘၣ်, တၢ်ကံးညာ်အဝါတက့ၢ်န့ၣ်, ဒီးပမ့ၢ်ဟံးန့ၢ်အီၤတၢ်ကံးညာ် တၢ်ကံးညာ်ဘၣ်ဃးလၢအဂီၤနီတက့ၢ်ဒီး, ပကယီၢ်တံၢ်လီၤလၢပခီၣ်ညါသးဖီလာ်, ပှၤတသ့ၣ်ညါတၢ်နီတမံၤဘၣ်, ပှၤတပာ်သူၣ်ပာ်သးဘၣ်. ပမ့ၢ်ဟံးဒီးတၢ်ကံးညာ်လၢ အလုၢ်နီတက့ၢ်ဒီး, အလုၢ်တက့ၢ်ဒီး, မ့မ့ၢ်န့ၣ် အလါဟ့, အလါဟ့တက့ၢ်ဒီး, ပမ့ၢ်ယီၢ်လီၤလၢပခီၣ်ညါသးဖီလာ်နာ်က့သ့ၣ်န့ၣ်, ပှၤတသ့ၣ်ညါဘၣ်, ပှၤတပာ်သူၣ်ပာ်သးဘၣ်, ဆိကမိၣ်တၢ်ကံးညာ်လီၤ, မ့ၢ်ဧါ. တၢ်ကံးညာ်န့ၣ်န့ၣ် မ့ၢ်ကီအဝါတက့ၢ်, အဂီၤတက့ၢ်, အလါဟ့တက့ၢ်. ပမ့ၢ်ဆးကဲဘူးထီၣ်သၢက့ၢ်န့ၣ်န့ၣ် ပမ့ၢ်ယီၢ်လီၤလၢ ပခီၣ်ညါသးဖီလာ်န့ၣ်န့ၣ်, ပှၤအါဂၤန့ၣ်ကတြီဘၣ်လီၤ. ဘၣ်မနုၤလဲၣ် ကဘၣ်ဝဲဒၣ် ပှၤထံကီၢ်တဘ့ၣ်ဘ့ၣ်အတၢ်ပနီၣ်လီၤ. ဒ်သိးဝဲဒၣ်ပကညီ ပထံပကီၢ်ပနီၣ်တယၢ်န့ၣ်န့ၣ်, အိၣ်ဝဲဒၣ်ပနီၣ်တယၢ်န့ၣ် အဂီၤ အဝါဒီးအလုၢ်, အိၣ်စ့ၢ်ကီးဝဲဒၣ်ဒီး မုၢ်ယဲၢ်ခွံဖိ ဒီးဖဲပမ့ၢ်ထံၣ်န့ၢ်ဖဲတၢ်ကံးညာ်အဂီၤတက့ၢ်လီၤန့ၣ် ပမ့ၢ်ယီၢ်လီၤန့ၣ်န့ၣ်, ပှၤတပာ်သူၣ်ပာ်သးဘၣ်. ဒီးပမ့ၢ်ဟံးန့ၢ်တၢ်ကံးညာ်အဝါတက့ၢ်အီၤဒီး, ပမ့ၢ်ယီၢ်လီၤန့ၣ် တပာ်သူၣ်ပာ်သး, အလုၢ်တက့ၢ်တပာ်သူၣ်ပာ်သး. ပမ့ၢ်ဆးဘူးထီၣ်ဝဲဒၣ်အဂီၤ အဝါအလုၢ်, အဝဲန့ၣ် ပမ့ၢ်ယီၢ်လၢပခီၣ်ညါသးဖီလာ်, ပှၤကဂဲၤဆၢလီၤပှၤတဂၤဒီး, စီၤကါဘၣ်လံ, ယီၢ်လီၤပနီၣ်တယၢ်လၢခီၣ်ညါသးဖီလာ်, တၢ်ကပြၢအီၤလီၤမ့ၢ်ဧါ. ဒ်န့ၣ်အသိးန့ၣ်, ပကဘၣ်သ့ပလီၢ်ပသး, လၢပကဲပှၤခရံာ်ဖိန့ၣ်န့ၣ်, တၢ်ကမၤပြံပြါပှၤ, တၢ်ကမၤကဒါပမဲာ်, ဒီးတၢ်ကမၤသဘံၣ်သဘုၣ်ဝဲဒၣ် ပတၢ်စူၢ်တၢ်နာ်လၢ ပနာ်အီၤကစၢ်ခရံာ်လီၤ. အဃိသတးန့ၣ် ပဘၣ်ပလီၢ်ပသးန့ၣ်လီၤ. မ့ၢ်လၢမနုၤအဃိလဲၣ်, မ့ၢ်ဒၣ်တၢ်ကံးညာ်လီၤ, တမ့ၢ်ဘၣ်, မ့ၢ်တၢ်ကံးညာ်မုၢ်ဆ့ၣ်မုၢ်ဂီၤလီၤ. ဘၣ်ဆၣ်ဒီးခဲကနံၣ်အံၤ ဘၣ်တၢ်ဒုးကဲထီၣ်ဝဲလၢထံကီၢ်တၢ်ပနီၣ် လၢအဒိလီၤနၤဒီးပှၤကလုာ်, တမ့ၢ်လၢတၢ်ကံးညာ်မုၢ်ဆ့ၣ်မုၢ်ဂီၤဘၣ်, မ့ၢ်တၢ်ကံးညာ်တဘ့ၣ်လၢအဒိလီၤတၢ်တမံၤမံၤ, မ့ၢ်အအိၣ်လၢထံကီၢ်တဘ့ၣ်အဂီၢ်လီၤ. တၢ်ကံးညာ်လီၤ, မုၢ်ဆ့ၣ်မုၢ်ဂီၤလီၤ. နဟံးန့ၢ်အလုၢ်တက့ၢ်အဂီၤတက့ၢ်, နယီၢ်လီၤ လၢနခီၣ်ညါသးဖီလာ် တဘၣ်တၢ်နီတမံၤဘၣ်. တုၤမ့ၢ်လၢ တၢ်မ့ၢ်ဆးဘူးထီၣ်လီၤန့ၣ် နမ့ၢ်ယီၢ်လီၤန့ၣ် ပှၤသ့ၣ်ညါလၢ နမၤထီဒါဝဲထံကီၢ်တၢ်သိၣ်တၢ်သီတၢ်ဘျၢလီၤ. ဒ်န့ၣ်အသိးန့ၣ် မုၢ်အိၣ်ဘှံးနံၤမ့ၢ်တၢ်ဒ်န့ၣ်အသိးလီၤ. ဒီပုၢ်ဝဲၢ် မုၢ်အိၣ်ဘှံးနံၤမ့ၢ်တၢ်ဒ်န့ၣ်အသိးလီၤ. တမ့ၢ်ထဲအမ့ၢ်မုၢ်နံၤတနံၤန့ၣ်ဘၣ်. မ့ၢ်အအိၣ်လၢကစၢ်ယ့ၣ်ၡူးခရံာ်အဂီၢ်လီၤ. မ့ၢ်ကစၢ်ယွၤအမုၢ်နံၤနီၢ်နီၢ်တနံၤလီၤ. မ့ၢ်အပာ်ထီၣ်ယ့ၣ်ၡူးဒ်တၢ်တ့အကစၢ်အသိးလီၤ. မုၢ်ခီၣ်ထံးမုၢ်ဒဲး, မုၢ်ခီၣ်ထံးနံၤ မုၢ်ဒဲးဆၢဒ့မ့ၢ်ဒ်န့ၣ်အသိးစ့ၢ်ကီးလီၤ. မုၢ်ခီၣ်ထံးမုၢ်ဒဲးန့ၣ် ဒ်န့ၣ်အသိးစ့ၢ်ကီးလီၤ. တမ့ၢ်ထဲလၢအမ့ၢ်မုၢ်တနံၤဃီ မုၢ်တနံၤလီၤဘၣ်. မ့ၢ်ကစၢ်အမုၢ်နံၤလၢ အတမ့ၢ်တတီဘၣ်, ဒီးအိၣ်ဆၢထၢၣ်လၢတၢ်ထီဒါခရံာ်တဂၤအဂီၢ်လီၤ. အဃိသတးန့ၣ် တၢ်လၢအိၣ်ဘှံးနံၤလၢ Saturday န့ၣ် ယွၤတ့လီၤဝဲ, တမ့ၢ်ထဲမုၢ်အိၣ်ဘှံးတနံၤဘၣ်. မ့ၢ်စ့ၢ်ကီး လၢပမိၢ်ပပၢ်ပဖံပဖုဟဲလီၤတုၤလၢကစၢ်ယ့ၣ်ၡူးခရံာ်အစိၤ အိၣ်ဘှံးဒီးလူၤထွဲဒီးမၤထွဲဝဲဒၣ် အိၣ်စ့ၢ်ကီးဒီးအတၢ်ပညိၣ်အလၢအပှဲၤလီၤ. ဒ်န့ၣ်အသိးန့ၣ် ပှၤလၢအထီဒါခရံာ်လၢကိးဒီးခရံာ်အကဘျၣ်, ခရံာ်အဘျၣ်န့ၣ် အိၣ်စ့ၢ်ကီးဒီးအမုၢ်နံၤ လၢကထီဒါဝဲဒၣ်ခရံာ်န့ၣ်လီၤ. အဃိသတးန့ၣ် မ့ၢ်တၢ်ထီဒါခရံာ်တဂၤ တၢ်ပနီၣ်အမုၢ်နံၤ တၢ်စဲပနီၣ်အနီၣ်တယၢ်လီၤ. ပှၤတၢ်စဲပနီၣ်နီၣ်တယၢ်လီၤ. အိၣ်ဝဲဒၣ်အလွဲၢ်န့ၣ် ပှၤထီဒါဝဲဒၣ်ခရံာ်အတၢ်စဲပနီၣ်နီၣ်တယၢ်န့ၣ် မ့ၢ်ဝဲဒၣ် တၢ်ကံးညာ်အဝါတက့ၢ်, ဒီးတၢ်ကံးညာ်အဂီၤတက့ၢ်, ဒီးတၢ်ကံးညာ်အလါဟ့တက့ၢ်, စဲးဘုးဝဲသးန့ၣ်န့ၣ် ကဲထီၣ်ဝဲဒၣ် နီၣ်တယၢ်တဘ့ၣ်လၢထံကီၢ်ဝဲန့ၣ်န့ၣ် မ့ၢ်ဝဲဒၣ်ဒ်အီၤလၢရိမ့ၤအထံကီၢ်. ဒ်န့ၣ်အသိးနီၣ်တယၢ်ခံအိၣ်ခံဘ့ၣ်, တၢ်စိကမီၤအိၣ်ခံခါ, ဒီးမုၢ်အိၣ်ဘှံးနံၤအိၣ်ခံနံၤစ့ၢ်ကီးလီၤ. ဟီၣ်ခိၣ်ချၢန့ၣ်န့ၣ် နီၣ်တယၢ်အိၣ်ဝဲဒၣ်ဒိၣ်ကတၢၢ်ဒီးခံဘ့ၣ်, မုၢ်နံၤအိၣ်ဝဲဒၣ်ခံနံၤ, အိၣ်ဘှံးနံၤအိၣ်ဝဲဒၣ်ခံနံၤ, နီၣ်တယၢ်တၢတဘ့ၣ်န့ၣ်န့ၣ် ယွၤနီၣ်တယၢ်, နီၣ်တယၢ်ခံဘ့ၣ်တဘ့ၣ်န့ၣ်န့ၣ် ပှၤလၢအထီဒါခရံာ်နီၣ်တယၢ်, ကစၢ်ခရံာ်နီၣ်တယၢ်ဒီးပှၤထီဒါခရံာ်နီၣ်တယၢ်, အိၣ်ဘှံးနံၤအိၣ်စ့ၢ်ကီးခံနံၤ, တၢတနံၤန့ၣ်န့ၣ်မ့ၢ်ဝဲဒၣ် ပှၤဟီၣ်ခိၣ်ဖိလၢကဘၣ်ပာ်ဒိၣ်ယွၤဒီး စူၢ်က့ၤနာ်က့ၤယွၤဒီး ဘူၣ်အီၣ်ဘါအီၣ်ယွၤ, ခံနံၤတနံၤအံၤန့ၣ်န့ၣ် မ့ၢ်ဝဲဒၣ် ပှၤလၢအထီဒါခရံာ်ဒီး အမုၢ်နံၤ, တၢ်ဘူၣ်ထီၣ်ဘါထီၣ် တၢ်ထီဒါခရံာ် အဃိသတးန့ၣ်န့ၣ် မုၢ်အိၣ်ဘှံးအမ့ၢ်အတီတနံၤ, ဒီးမုၢ်အိၣ်ဘှံးတမ့ၢ်တတီတနံၤလၢအမ့ၢ်ပှၤထီဒါခရံာ်တဂၤအမုၢ်နံၤန့ၣ်လီၤ. လၢမုၢ်နံၤလၢခံကတၢၢ်အံၤအပူၤန့ၣ် ကစၢ်ယွၤအတၢ်ကစီၣ်ကိးထီၣ်ပှၤဒ်ပကဟးထီၣ်ဒီးဟံးန့ၢ်ပလီၢ်, လၢကစၢ်ယ့ၣ်ၡူးခရံာ်အတၢ်ပနီၣ် နီၣ်တယၢ်အဖီလာ်, ဒီးဃၣ်ဒူၣ်ချၢပသးဒီးထီဒါခရံာ်တဂၤ တၢ်ထီဒါခရံာ်တဂၤအနီၣ်တယၢ်အတၢ်ပနီၣ်လီၤ. ပကတူၢ်လိာ်နီၣ်တယၢ်တၢ်ပနီၣ်ဖဲလဲၣ်တဘ့ၣ်လဲၣ်. မုၢ်နံၤခံကတၢၢ်န့ၣ်န့ၣ် ကအိၣ်လၢပှၢ်တၢၢ်လီၤ ဒီပုၢ်ဝဲၢ်သ့ၣ်, ပှၤလၢ မ့မ့ၢ်ပှၤခရံာ်ဖိအမ့ၢ်အတီန့ၣ်န့ၣ် အနီၣ်တယၢ်လၢကဘၣ်အိၣ်ဝဲဒၣ်ဘှံးဒၣ်လၢယွၤ အအိၣ်ဘှံးနံၤတီတီလိၤလိၤန့ၣ်န့ၣ် တဒူၣ်, ပှၤလၢအထီဒါကစၢ်ယ့ၣ်ၡူးခရံာ်ဒီး ဒုးအိၣ်ထီၣ်ဝဲဒၣ်တၢ်ဒူတၢ်ဃိၤတၢ်ပနီၣ်န့ၣ်န့ၣ် အမုၢ်အိၣ်ဘှံးအိၣ်ဝဲဒၣ်လီၤဆီဆီန့ၣ်န့ၣ် တဒူၣ်. အဝဲန့ၣ်အိၣ်လၢသုစုပူၤလီၤ. သုကအိၣ်ဘှံးဘၣ်သး, သုကအိၣ်လၢအဖီလာ်ဖဲလဲၣ်တဒူၣ်လဲၣ်. လၢတၢ်ဂ့ၢ်လီၤဘှီလီၤ တၢ်လၢတၢ်ဂ့ၢ်တၢ်ကျိၤခံမံၤအံၤအဘၢၣ်စၢၤန့ၣ်, တၢ်လၢပှၤစံးလၢတၢ်အိၣ်လၢအဘၢၣ်စၢၤန့ၣ်တအိၣ်ဘၣ်. ကစၢ်ခရံာ်စံးဝဲဒ်အံၤ, ပှၤတဂၤဂၤမ့ၢ်ဘါထီၣ်တၢ်ဒူတၢ်ဃိၤဒီးအဂီၤ, ဒီးဒိးတၢ်ပနီၣ်, ဒီးအဝဲဒၣ်ကဘၣ်အီယွၤတၢ်သးဒိၣ်ထီၣ်စပံးထံလီၤ. လီၣ်ဖျါဆၢဒိၣ် 14 အဆၢဖိ 9 တုၤလၢ 10, အဝဲန့ၣ်န့ၣ် ကစၢ်ယ့ၣ်ၡူးခရံာ်ကစၢ်တဲဝဲဒၣ် ပှၤတဂၤဂၤမ့ၢ်ဘါထီၣ်ဝဲဒၣ်တၢ်ဒူတၢ်ဃိၤ ဒီးအဂီၤ, ဒီးဒိးတၢ်ပနီၣ်လၢအမ့ၢ်တုၤခိၣ်မ့ၢ်ဂ့ၤ စုလိၤမ့ၢ်ဂ့ၤ, ကဘၣ်အီဝဲဒၣ်ယွၤတၢ်သးဒိၣ်ထီၣ်စပံးထံလီၤ. လၢနံၣ်လၢအပူၤကွံာ်တဖၣ်အပူၤန့ၣ် မုၢ်အိၣ်ဘှံးနံၤ တမ့ၢ်တၢ်မၤကွၢ်ပှၤကညီဘၣ်. လၢနံၣ်လၢအပူၤကွံာ်လၢအကထိကထိန့ၣ် မုၢ်အိၣ်ဘှံးနံၤန့ၣ် တမ့ၢ်တၢ်မၤကွၢ်ပှၤကညီဘၣ်န့ၣ် လၢဆၢကတီၢ်မုၢ်နံၤလၢခံကတၢၢ်ခဲအံၤတဖၣ်အပူၤန့ၣ် ကမ့ၢ်ဝဲဒၣ်တၢ်မၤကွၢ်ဖးဒိၣ်တမံၤဒီး ပှၤကိးဂၤဒဲးကဘၣ်တၢ်စံၣ်ညီၣ်သမံသမိးအီၤဒ်အဝဲမ့ၢ်အဝဲသ့ၣ်တူၢ်လိာ် မ့တမ့ၢ်ညိကွံာ်အီၤအသိးလီၤ. လၢအပူၤကွံာ်နံၣ်လၢကထိကထိန့ၣ် နအိၣ်ဘှံးလၢမုၢ်မတၤဒုမတၤဒုန့ၣ် တမ့ၢ်တၢ်မၤကွၢ်ဘၣ်. ဘၣ်ဆၣ်သနာ်က့ လၢဟီၣ်ခိၣ်စိၤကကတၢၢ်အဂီၢ်န့ၣ် ကမ့ၢ်တၢ်မၤကွၢ်ဖးဒိၣ်တခါ ပှၤတနီၤနီၤစံးလၢယဟံၣ်ဖိဃီဖိတြီယၤလီၤ. ဒီးတဘျီဘျီဟံၣ်ဖိဃီဖိတဖၣ်တြီလီၤအသးလီၤ. ဘၣ်ဆၣ်ဒီးကစၢ်ယွၤစံးဝဲဒၣ်, ပမ့ၢ်ပာ်ဒိၣ်ဟံၣ်ဖိဃီဖိဒိၣ်န့ၢ်အီၤဒီး ပတကြၢးဘၣ်ဒီးအီၤဘၣ်. ပှၤတနီၤနီၤန့ၣ်န့ၣ် အဟံၣ်ဖိဃီဖိတြီ အပုၢ်ဝဲၢ်အမိၢ်ပၢ်ကတြီ, တနီၤနီၤန့ၣ် အဖိမါကတြီ လၢအဲၣ်ဒိးလဲၤလၢတၢ်မ့ၢ်တၢ်တီအကျဲ, တနီၤနီၤန့ၣ် အဲၣ်ဒိးလဲၤဘါယွၤလၢ မုၢ်နံၤလၢအမ့ၢ်အတီလၢယွၤတ့လီၤန့ၢ်ဝဲ, ဘၣ်ဆၣ်သနာ်က့ အမိၢ်အပၢ်ကတဲအီၤလဲၤတဂ့ၤ, မ့ၢ်လီၤန့ၣ် အပုၢ်ဝဲၢ်ကတဲအီၤလဲၤတဂ့ၤ, အဖိမါကတဲအီၤလဲၤတဂ့ၤ, မၤတဂ့ၤ, ကစၢ်ခရံာ်တဲဒၣ်, ကစၢ်ခရံာ်တဲဝဲဒၣ် နမ့ၢ်အဲၣ်နဟံၣ်ဖိဃီဖိဒိၣ်န့ၢ်ဒံး နအဲၣ်အီၤန့ၣ်န့ၣ် နတကြၢးဘၣ်ဒီးအီၤဘၣ်. နမ့ၢ်အဲၣ်နဟံၣ်ဖိဃီဖိ နမ့ၢ်အဲၣ် နမိၢ်နပၢ်ဒိၣ်နီၢ်မံၤဒံး နအဲၣ်ကစၢ်ခရံာ်န့ၣ်န့ၣ် နတကြၢးဘၣ်ဒီးခရံာ်ဘၣ်, နတကြၢးဘၣ်ဒီးအဘီအမုၢ်ဘၣ်. ပှၤလၢအအဲၣ်အမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤ အါန့ၢ်အအဲၣ်ယၤအံၤ တကြၢးဘၣ်ဒီးယၤဘၣ်. အဝဲန့ၣ်ကစၢ်ခရံာ်တဲဒၣ်နီၤ, ပှၤလၢအအဲၣ်အမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤ အါန့ၢ်အအဲၣ်ယၤအံၤ တကြၢးဘၣ်ဒီးယၤဘၣ်. ဒီးပှၤလၢအအဲၣ်အဖိမုၣ်မ့ၢ်ဂ့ၤ အဖိခွါမ့ၢ်ဂ့ၤ အါန့ၢ်အအဲၣ်ယၤအံၤ တကြၢးဘၣ်ဒီးယၤဘၣ်. ဒီးပှၤလၢအတဟံးန့ၢ်ဘၣ်အထူၣ်စုညါဒီးပီၢ်ယခံဘၣ်တဂၤန့ၣ် တကြၢးဘၣ်ဒီးယၤဘၣ်. မးသဲအဆၢဒိၣ် 10 အဆၢဖိ 37 တုၤလၢ 38, 37, 38, တဲဝဲဒၣ်, ပှၤလၢအတဟံးန့ၢ်ဘၣ်အထူၣ်စုညါဒီးပီၢ်ယခံဘၣ်တဂၤန့ၣ် တကြၢးဘၣ်ဒီးယၤဘၣ်. ပှၤအဂၤတနီၤစံးဝဲ, ယတၢ်ဖံးတၢ်မၤတြီယၤလီၤ. ယတၢ်မၤန့ၣ် ယကဘၣ်မၤလၢမုၢ်အိၣ်ဘှံးနံၤ မုၢ်ဘူၣ်နံၤလီၤ. အနီၢ်နီၢ်တခီ တၢ်အဝဲအံၤတမ့ၢ်တၢ်ဂ့ၢ်တၢ်ကျိၤဘၣ်. တၢ်မ့ၢ်ကိးထီၣ်နၤဆူသုးပူၤ ဒ်သိးနကဟုကယာ် နထံနကီၢ်န့ၣ် နကဘၣ်ပာ်လီၤတဲာ် နတၢ်ဖံးတၢ်မၤလီၤ. မ့ၢ်ဧါ. အဃိသတးန့ၣ်န့ၣ် ပကဘၣ်ပာ်ဒိၣ်ယွၤလၢပတၢ်အိၣ်မူပူၤ ဒီပုၢ်ဝဲၢ်သ့ၣ်, ပကဘၣ်ပာ်ဒိၣ်ဝဲယွၤလၢပတၢ်အိၣ်မူပူၤဒ်လဲၣ်န့ၣ်န့ၣ်, မ့ၢ်တုၤလၢ ပှၤတနီၤနီၤ, ပှၤမုၢ်နွံနံၤဖိတနီၤနီၤ, တၢ်လၢပှၤမုၢ်နွံနံၤဖိ လၢအိၣ်ခိးကွီၢ်လၢ် ခရံာ်အတၢ်ဟဲခံဘျီဘျီန့ၣ် ပှၤကညီကိးလၢပှၤမုၢ်နွံနံၤဖိ, ပယီၤကိးစ့ၢ်ကီးဒၣ်လၢစနေသ့ၣ် အဃိသတးန့ၣ်န့ၣ် တနီၤနီၤန့ၣ် ကဲတၢ်လၢယကလဲၤထီၣ်ဘါယွၤ လၢအိၣ်ဘှံးနံၤလၢမုၢ်နွံနံၤ, ယလဲၤတသ့ဘၣ်ခီဖျိယတၢ်မၤအိၣ်နၤ, ယဘၣ်လဲၤဖံးလဲၤမၤ ယဘၣ်မၤတၢ်မၤ, တၢ်မၤတြီယၤ တၢ်မၤတဟ့ၣ်ယၤခွဲးဘၣ်. အဃိသတးန့ၣ်န့ၣ် တနွံအတီၢ်ပူၤန့ၣ်န့ၣ် ယွၤဟ့ၣ်ပှၤ 6 နံၤ 6 သီန့ၣ်န့ၣ် ပကဘၣ်မၤတၢ်ခဲလၢာ်လီၤ. မ့မ့ၢ်မုၢ်နွံနံၤတနံၤန့ၣ် မ့ၢ်ယွၤနကစၢ်အိၣ်ဘှံးနံၤလီၤ. ပတဘၣ်မၤတၢ်မၤဘၣ်. နမ့ၢ်ပာ်ဒိၣ်နတၢ်ဖံးတၢ်မၤဒီး နမ့ၢ်တပာ်ဒိၣ်ယွၤလၢနတၢ်အိၣ်မူပူၤဘၣ်န့ၣ်န့ၣ် အဝဲန့ၣ်ဒုးဒိးသန့ၤသးလၢနကစၢ်ဒၣ်ဝဲလီၤ. အဝဲန့ၣ်ဒုး ပမၤတဘၣ်နီတဘျီဘၣ်. ဒိးသန့ၤသးလၢကစၢ်ဒၣ်ဝဲလီၤ. အဃိသတးန့ၣ်န့ၣ် ယွၤန့ၣ်န့ၣ် ပဘၣ်ပာ်ဒိၣ်အီၤလၢပတၢ်အိၣ်မူအပူၤ, ယွၤတ့လီၤပှၤ, ယွၤဟ့ၣ်ပှၤတၢ်မူလၢပကသါ, ယွၤဟ့ၣ်လီၤပှၤ တၢ်ဆိၣ်ဂ့ၤဆိၣ်ဝါ တၢ်ဘျုးတၢ်ဖှိၣ် တၢ်အီၣ်တၢ်အီလၢဟီၣ်ခိၣ်ချၢ, ပမ့ၢ်တပာ်ဒိၣ်ယွၤလၢပတၢ်အိၣ်မူပူၤဘၣ်ဒီး ပမ့ၢ်ပာ်ဒိၣ်လၢပတၢ်ဖံးတၢ်မၤန့ၣ်န့ၣ် မုၢ်တနံၤန့ၣ်န့ၣ် ပကတုၤလၢကျဲဟးဂီၤတပှၢ်တၢၢ်လီၤ. မ့ၢ်လီၤန့ၣ်န့ၣ် နဘၣ်ဖံးဘၣ်မၤလဲၤလိာ်ပံနာ်က့ၤသ့ၣ်ဂ့ၤ, တၢ်ဒုးတၢ်ယၤမ့ၢ်ကဲထီၣ်ဘၣ်ဖုးသတူၢ်ကလာ်လၢထံကီၢ်ပူၤ လၢအိၣ်ဘှံးနံၤ, ထံကီၢ်ပဒိၣ်မ့ၢ်တဲနၤလၢ ခဲကနံၣ်အံၤန့ၣ် နကဘၣ်လဲၤတၢ်မဲာ်ညါ, တၢ်ဒုးဆူၣ်, တၢ်ဒုးတၢ်ယၤအိၣ်, နကဘၣ်ပာ်တ့ၢ်လီၤနတၢ်ဖံးတၢ်မၤလီၤ နကဘၣ်လဲၤလီၤ နတလဲၤဘၣ်နအိၣ်တသ့ဘၣ်. လၢတၢ်ဂ့ၢ်အိၣ်ဒ်န့ၣ်အဃိ ကစၢ်ယွၤန့ၣ်န့ၣ် တမၢဆူၣ်နၤဒ်န့ၣ်ဘၣ်. ဘၣ်ဆၣ်သနာ်က့ ကစၢ်ယွၤအဲၣ်ဒိးဝဲဒၣ်လၢ အဖိမုၣ်ဖိခွါန့ၣ်န့ၣ် ကအဲၣ်အီၤဒီး ကတိၢ်န့ၢ်အတၢ်မၤလိလီၤ. နတၢ်ဖံးတၢ်မၤကဘၣ်မ့ၢ် တၢ်လၢအကါဒိၣ်ဝဲခံမံၤတမံၤလီၤ. တၢ်မၤသးဒ်အံၤအသိး ဖဲကစၢ်ခရံာ်ကိးထီၣ်ပှၤအခါ တၢ်အဂုၤအဂၤတဖၣ် တဘၣ်မ့ၢ်တၢ်လၢအကါဒိၣ်ကတၢၢ်ဘၣ်. အဂ့ၢ်ဒ်အံၤ, ကစၢ်ယွၤအၢၣ်လီၤပှၤဒ်အံၤ, ဃုဆိယွၤအဘီအမုၢ်, ဒီးအတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ် တၢ်ကပာ်ဖှိၣ်တၢ်ခဲလၢာ်န့ၣ် လၢပတၢ်ဖံးတၢ်မၤ ပဟံၣ်ဖိဃီဖိ ဒီးအဂၤတဖၣ်လၢသုလီၤ. တၢ်ကပာ်ဖှိၣ်တၢ်တဖၣ်ခဲလၢာ်လၢသုလီၤ. တၢ်ဖံးတၢ်မၤန့ၣ်န့ၣ် တမ့ၢ်လၢအကါဒိၣ်ဘၣ်, တမ့ၢ်လၢအရ့ဒိၣ်ဘၣ်. မ့ၢ်ဧါ, ပဟဲထီၣ်ဒူလီၢ်ခိၣ်တစိၢ်တလီၢ်လီၤ. အခါမ့ၢ်ဘၣ်လၢပကဘၣ်ဘူၣ်ထီၣ်ဘါထီၣ်ယွၤ, ပကစံးထီၣ်ပတြၢၤယွၤလံဘျီန့ၣ်န့ၣ် ပကဘၣ်စံးထီၣ်ပတြၢၤယွၤလီၤ. ပကဘၣ်ပာ်ဒိၣ်ယွၤလီၤ. ပမ့ၢ်ပာ်ဒိၣ်ပတၢ်ဖံးတၢ်မၤန့ၣ်န့ၣ် ကစၢ်ခရံာ်တဲ ဃုဆိယွၤအဘီအမုၢ်ဒီးတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်တၢ်တဖၣ်ခဲလၢာ်လၢသုလီၤ. မးသဲအဆၢဒိၣ် 6 အဆၢဖိ 33 ပကဘၣ်ဃုဆိယွၤအဘီအမုၢ်ဒီးအတၢ်တီတၢ်လိၤ. ပမ့ၢ်တဃုဆိယွၤအဘီအမုၢ်ဘၣ်ဒီး ပမ့ၢ်ဃုဆိလၢ ပတၢ်ဖံးတၢ်မၤရ့ဒိၣ်နီၢ်မ့ၢ်ယွၤဒီး ပတကြၢးဘၣ်လၢယွၤအဘီအမုၢ်ဘၣ်. ပကဆဲးလဲၤလၢညါလီၤ. ကစၢ်ယွၤတလဲၤသဒၣ်အပှၤဂီၢ်မုၢ်နီတဘျီဘၣ်. ပှၤလၢအမၤလၤကပီၤယၤန့ၣ် ယကမၤလၤကပီၤအီၤလီၤ. ကစၢ်ယွၤန့ၣ်န့ၣ် တလဲၤကဒါပှၤဂီၢ်မုၢ်ဘၣ်တဖၣ်, ပှၤလၢအမၤလၤကပီၤယၤန့ၣ် ယကမၤလၤကပီၤအီၤလီၤ. ပှၤလၢမ့ၢ်တမၤလၤကပီၤယၤ ယတမၤလၤကပီၤအီၤဘၣ်. နမ့ၢ်ဃုကစၢ်ယွၤဒီး နမ့ၢ်လူၤယွၤဒီး ယွၤကအိၣ်ဒီးနၤလီၤ. ယွၤကဆိၣ်ဂ့ၤနၤလီၤ. နမ့ၢ်ဟးသဒၣ်ယွၤ နမ့ၢ်ပာ်တ့ၢ်ယွၤဒီး နမ့ၢ်ဃုယွၤဘၣ်ဒီး ယွၤတဃုနၤက့ၤဘၣ်. ပမ့ၢ်မၤလၤကပီၤယွၤဒီး ပကမၤလၤကပီၤအမုၢ်နံၤ အတၢ်မၤလိာ်တဖၣ်လီၤ. ပမ့ၢ်အဲၣ်ယွၤ ပမ့ၢ်ပျံၤယွၤ ပမ့ၢ်မၤလၤကပီၤယွၤန့ၣ်န့ၣ် ပဘၣ်မၤလၤကပီၤ, ပဘၣ်မၤလၤကပီၤယွၤ အမုၢ်နံၤ လၢအိၣ်ဘှံးနံၤ လၢပကဘၣ်လဲၤဘူၣ်ထီၣ်ဘါထီၣ် ဒီးပကဘၣ်မၤလၤကပီၤအတၢ်မၤလိာ်သ့ၣ်တဖၣ်လီၤ. ပမ့ၢ်စံးလၢအကီအခဲ အကီကဲၣ်ဆိး မ့တမ့ၢ်ကျဲအံၣ်ကဲၣ်ဆိးဒီး မ်ပဆိကမိၣ်ထီၣ်ကစၢ်ယ့ၣ်ၡူးခရံာ်တက့ၢ်. ပမ့ၢ်ဆိကမိၣ်လၢပှၤ ဒီးတၢ်ဖံးတၢ်မၤတမံၤ ဒီးတၢ်ဘူၣ်တၢ်ဘါတမံၤ လဲၤဘူၣ်တၢ်ဘါတၢ်တချုးဘၣ်ဒီး မ့ၢ်ဆိကမိၣ်ဒ်န့ၣ်တၢ်ကီတၢ်ခဲလၢသုဂီၢ်န့ၣ် သုကဘၣ်ဆိကမိၣ်ထီၣ်က့ၤလၢကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ်န့ၣ် ဘၣ်ဆိကမိၣ်ယၤလဲၣ် ထဲအကပာ်လီၤဝဲအခိၣ်, ထဲအကပာ်လီၤဝဲအခိၣ်န့ၣ် အလီၢ်တအိၣ်ဘၣ်. ကစၢ်ယွၤန့ၣ်န့ၣ် ကပာ်လီၤအခိၣ်လၢဟီၣ်ခိၣ်ချၢန့ၣ် အလီၢ်တအိၣ်ဘၣ်. ဖဲဟဲအိၣ်ဖျဲၣ်လၢဒူလီၢ်ခိၣ်ဆၢကတီၢ်န့ၣ်န့ၣ် အလီၢ်တအိၣ်စ့ၢ်ကီးဘၣ်. ဘၣ်လဲၤအိၣ်ဖျဲၣ်လၢကျီၢ်ဟီၣ်ဆၣ်လီၢ်ပူၤန့ၣ်, ဘၣ်လဲၤအိၣ်ဖျဲၣ်လၢကျီၢ်ဟီၣ်ဆၣ်လီၢ်ပူၤန့ၣ် မ့ၢ်ဝဲပှၤလၢအဘၣ်သူၣ်အုးသးအုးလီၤ. ကစၢ်ယ့ၣ်ၡူးခရံာ်န့ၣ် မ့ၢ်ပှၤလၢအဘၣ်တူၢ်တၢ်သူၣ်အုးသးအုး, ဘၣ်တၢ်ပျၢ်ထီၣ်လၢထူၣ်စုညါအလိၤ, ကျဲကီဒိၣ်ကဲၣ်ဆိးလၢအဂီၢ်ဧါ. မ့ၢ်ဧါ. စးလၢကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်လီၤန့ၣ်န့ၣ် အိၣ်ဖျဲၣ်လီၤစ့ၢ်ကီးလၢကျီၢ်ဟီၣ်ဆၣ်လီၢ်ပူၤ, ဟဲထီၣ်လၢဒူလီၢ်ခိၣ်န့ၣ်န့ၣ် ဘၣ်တူၢ်ဘၣ်ဒီးတၢ်သူၣ်အုးသးအုး, ဒီးဘၣ်တၢ်ပျၢ်ထီၣ်စ့ၢ်ကီးလၢထူၣ်စုညါအလိၤ. ဘၣ်ဆၣ်သနာ်က့လၢအဂီၢ်န့ၣ်န့ၣ် ခီဖျိလၢအဝဲအဲၣ်ဘၣ်ပှၤဟီၣ်ခိၣ်ဖိ, အဲၣ်ဘၣ်ပှၤတၢ်ဒဲးဘးဖိလၢနၤယၤလၢ ပကတုၤက့ၤလၢတၢ်အုၣ်က့ၤခီၣ်က့ၤအဂီၢ်သတးဒီး လၢအဂီၢ်န့ၣ်တမ့ၢ်တၢ်ကီတၢ်ခဲနီတမံၤဘၣ်. အိၣ်တ့ၢ်လၢပကဘၣ်လူၤထွဲက့ၤကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤဒီး ပကဘၣ်ဘူၣ်ထီၣ်ဘါထီၣ်က့ၤယွၤ, ပကဘၣ်အိၣ်မူလူၤထွဲက့ၤကစၢ်ယ့ၣ်ၡူးခရံာ်ဒုးနဲၣ်ပှၤကျဲအသိးဒီး ပလူၤထွဲမ့ၢ်တကဲဘၣ်န့ၣ် အဝဲန့ၣ်တၢ်မူအထူအယိာ်လၢပဂီၢ်ဒီးဖးယံာ်ဒဲးလီၤ. ဘၣ်ဆၣ်ဒီးတူၢ်လိာ်ဝဲလီၤ. စံးဝဲဒၣ်, ဘၣ်ဆၣ်ဒီးဖဲဒၣ်ယသးတမ့ၢ်ဘၣ်, ဖဲဒၣ်နသးလီၤ. ကစၢ်ယ့ၣ်ၡူးခရံာ်တဲဝဲဒ်လဲၣ်, အဝဲဒၣ်ကနိးကစုာ်ဘၣ်အသးလၢ တၢ်သံအမဲာ်ညါ, ကစၢ်ယ့ၣ်ၡူးခရံာ်န့ၣ်န့ၣ် ဘၣ်ဟ့ၣ်လီၤသး အကသံလီၤန့ၣ် တနီၤတစဲး, တနီၤတစဲးဘၣ်ဆၣ်သနာ်က့န့ၣ်န့ၣ် တူၢ်လိာ်ဝဲလီၤ. စံးဝဲဒၣ် ဘၣ်ဆၣ်ဒီးဖဲဒၣ်ယသးတမ့ၢ်ဘၣ်, ဖဲဒၣ်နသးလီၤ. အဝဲစံးဝဲဘၣ်ပှၤ, ပှၤမ့ၢ်မိၢ်ပိာ်အသးလၢယခံတဂၤဂၤန့ၣ်, မ်အညိကွံာ်အသးဒၣ်ဝဲဒီး ဟံးန့ၢ်အထူၣ်စုညါဒီး ပိာ်ယခံတက့ၢ်. မးသဲအဆၢဒိၣ် 16 အဆၢဖိ 24 မးသဲအဆၢဒိၣ် 16 အဆၢဖိ 24 အဝဲစံးဒၣ်, ပှၤမ့ၢ်မိၢ်ပိာ်ဘၣ်အသးလၢယခံတဂၤဂၤန့ၣ်, မ်အညိကွံာ်အသးဒၣ်ဝဲဒီး ဟံးန့ၢ်အထူၣ်စုညါဒီး ပိာ်ယခံတက့ၢ်. နမ့ၢ်အဲၣ်ဒိးပိာ်ကစၢ်ခရံာ်ခံ, နမ့ၢ်အဲၣ်ဒိးက့ၤမူခိၣ်ဘီမုၢ်, နမ့ၢ်အဲၣ်ဒိးအိၣ်လၢပၤရဒဲစူးအပူၤန့ၣ်န့ၣ်, နကဘၣ်ညိကွံာ်နတၢ်ဖံးတၢ်မၤဒီး ပိာ်ထီၣ်ကစၢ်ယ့ၣ်ၡူးခရံာ်ခံဒီး နကဘၣ်ယိးဟီၣ်ကစၢ်ထူၣ်စုညါလီၤ. ပှၤတယိးစၢၤနၤဘၣ်နထူၣ်စုညါ. မ့ၢ်ဧါ. အဝဲအံၤမ့ၢ်ကစၢ်ခရံာ်အတၢ်ကတိၤလီၤ. ဒီးပမ့ၢ်အဲၣ်အီၤဒီး ပကပိာ်ထီၣ်အခံလီၤ. ပကမၤယွၤလၢအတ့လီၤတၢ်တဂၤအတၢ်ဒီး တမ့ၢ်ဘၣ်ပှၤလၢအတ့လီၤအီၤတဂၤအတၢ်ဘၣ်. ပကဘၣ်မၤဒၣ်ယွၤလၢအတ့လီၤတၢ်တဂၤအတၢ်. ပကဘၣ်မၤယွၤလၢအတ့လီၤတၢ်တဂၤအတၢ်, ဒီးတမ့ၢ်ဘၣ်ပှၤလၢအတ့လီၤတၢ်တဂၤအတၢ်ဘၣ်. တမ့ၢ်ဒၣ် ယွၤလၢအတ့လီၤတၢ်န့ၣ်န့ၣ် ကစၢ်ယွၤလၢအမူဝဲတဂၤန့ၣ် ဒ်သိးအကလုၢ်ကထါတၢ်သိၣ်တၢ်သီအသိးန့ၣ် ပကဘၣ်လူၤထွဲ. ပတဘၣ်လူၤထွဲလၢပှၤဟီၣ်ခိၣ်ဖိလၢယွၤတ့လီၤအီၤဝံၤဒီး အဒုးအိၣ်ထီၣ်တၢ်လၢ အမ့ၢ်ဒ်အီၤကူၣ်ဘၣ်ကူၣ်သ့မ့ၢ်ဂ့ၤ ပှၤစဲအ့ၣ်မ့ၢ်ဂ့ၤ, ဒ်သိးလၢ ပှၤဟီၣ်ခိၣ်ဖိလၢအဒုးအိၣ်ထီၣ်တၢ်လၢတမ့ၢ်ဘၣ်ဃးဒီးယွၤဘၣ်န့ၣ်န့ၣ် ပတဘၣ်လိၣ်ခဲဘၣ်, ပဘၣ်ခဲလၢယွၤတဂၤလီၤ. ပကဃုထၢတၢ်မ့ၢ်တၢ်တီဒီးညိကွံာ်မိၢ်လုၢ်ပၢ်လၢ်. မိၢ်လုၢ်ပၢ်လၢ်န့ၣ်န့ၣ် တမ့ၢ်လၢမိၢ်လုၢ်ပၢ်လၢ်အစိၤလၢၤဘၣ်, ဆၢကတီၢ် သးစီဆှံပၢတၢ်အစိၤ, ကစၢ်ယ့ၣ်ၡူးခရံာ်ပၢတၢ်အစိၤ, လၢအပူၤဝဲန့ၣ်န့ၣ် လၢစီၤမိၤၡ့အစိၤန့ၣ်န့ၣ်, လၢစီၤနိအၤအစိၤ, စီၤအၤဘြၤဟၣ်အစိၤန့ၣ်န့ၣ် ပၢ်ကစၢ်ပၢတၢ်အစိၤ ဟဲလီၤလၢခံကတၢၢ်လီၤန့ၣ်န့ၣ်န့ၣ် ဟဲလီၤကဒါအံၣ်စရ့လးအစိၤလၢ စီၤဒၤဝံးအစိၤလီၤ, ဟဲလီၤလီၤန့ၣ်န့ၣ် ဖိကစၢ်ပၢတၢ်အစိၤ, လၢပှၤယူဒၤအစိၤန့ၣ်န့ၣ် ဖိကစၢ်ပၢတၢ်အစိၤ, ခဲခါန့ၣ် ကစၢ်ယ့ၣ်ၡူးခရံာ်တအိၣ်လၢၤဘၣ်, သံဂဲၤဆၢသမူထီၣ်က့ၤအီၤလၢမူခိၣ်ကတၢၢ်ကတီၤလၢပဂီၢ်, ဒီးတမ့ၢ်လၢ ခဲခါန့ၣ်န့ၣ် သးစီဆှံပၢတၢ်အစိၤ နသးမ့ၢ်တကဆှီဘၣ်ဒီး, နသးမ့ၢ်တကစီဆှံဘၣ်, ဒီးနမ့ၢ်တတိၢ်န့ၢ်ယွၤတၢ်မၤလိာ်ဒီး နမ့ၢ်တအဲၣ်ယွၤပျံၤယွၤဘၣ်န့ၣ် နတကြၢးဘၣ်ဒီးမူခိၣ်ဘီမုၢ်ဘၣ်. ဒီးမိၢ်လုၢ်ပၢ်လၢ်သ့ၣ်တဖၣ်န့ၣ် ပကဘၣ်ညိကွံာ် ဒ်အမ့ၢ်တၢ်စံၣ်စိၤတဲစိၤသ့ၣ်တဖၣ်, ပကဘၣ်ပာ်ဒိၣ်ယွၤပတၢ်အိၣ်မူအပူၤ, ပကတိၢ်န့ၢ်ကစၢ်ယွၤအတၢ်မၤလိာ်ဒီး ဃၣ်ဒူၣ်ကျဲပသးလၢပှၤကညီအတၢ်မၤလိာ်, တၢ်သိၣ်တၢ်သီတၢ်ဘျၢလၢပှၤကညီ ဒုးအိၣ်ထီၣ်ဒၣ်န့ၣ်န့ၣ် ပကဘၣ်ပာ်တ့ၢ်ကွံာ်, ပကဘၣ်လူၤယွၤအတၢ်သိၣ်တၢ်သီလၢ အမူဝဲတဂၤလၢအတ့လီၤန့ၢ်ပှၤလၢအပာ်လီၤန့ၢ်ပှၤ အတၢ်သိၣ်တၢ်သီန့ၣ်လီၤ. တဲဝဲဒၣ် ပကဘၣ်ပာ်လီၤပသးလၢ ယ့ၣ်ၡူးခရံာ်အဖီလာ်, ဒီးညိကွံာ်ပှၤလၢအထီဒါခရံာ်လီၤ. ပကဘၣ်ပာ်လီၤပသးလၢကစၢ်ယ့ၣ်ၡူးခရံာ်အဖီလာ်, ဒီးပကဘၣ်ညိကွံာ်ပှၤလၢအထီဒါခရံာ်, လၢအမ့ၢ်ဝဲဒၣ် antichrist ခရံာ်အကဘျၣ်, ပကတူၢ်လိာ်မုၢ်အိၣ်ဘှံးအနံၤလၢအမ့ၢ်ယွၤလၢအမူဝဲတဂၤအတၢ်စဲပနီၣ်, ဒီးညိကွံာ်တၢ်ဒူတၢ်ဃိၤအတၢ်ပနီၣ်လီၤ. ယွၤအိၣ်ဘှံးနံၤလၢယွၤတ့လီၤန့ၢ်ပှၤလၢ နကမၤဘၣ်သး 6 နံၤဒီးမၤနၢ်ခဲလၢာ်, လၢအိၣ်ဒီးလၢမူခိၣ်ကဲထီၣ် ဟီၣ်ခိၣ်ကဲထီၣ်သီလံၤလံၤ, ယွၤတ့လီၤန့ၣ် ပကဘၣ်တူၢ်လိာ်အီၤ, မုၢ်အိၣ်ဘှံးနံၤလၢပဟီၣ်ခိၣ်ဖိဒုးအိၣ်ထီၣ်ဝဲဒၣ်န့ၣ် ပကဘၣ်ညိကွံာ်အီၤ, မ်ကစၢ်ယွၤကမၤစၢၤပှၤ ဒ်သိးပကမၤတၢ်, ပကမၤပတၢ်ပာ်လီၤပသးလၢအဘၣ်တက့ၢ်. ဒ်သိးဒီးသုကပဲာ်ထံနီၤဖးတၢ်ဂ့ၤဒီးတၢ်အၢ, တၢ်လိၤဒီးတၢ်က့ၣ်, တၢ်ဘၣ်ဒီးတၢ်ကမၣ်, သုပဲာ်ထံနီၤဖးအီၤကသ့အဂီၢ်န့ၣ်န့ၣ်, သုမၤလၢသုဂံၢ်သုဘါမ့ၢ်တသ့ဘၣ်န့ၣ်န့ၣ်, သုကဘၣ်ဃ့ဘါထုကဖၣ်လၢကစၢ်ယွၤ, သုကဘၣ်သန့ၤသုသးလၢကစၢ်ယွၤ, သုကဘၣ်တဲကစၢ်ယွၤလၢ ဒိးန့ၢ်ယၤတၢ်မ့ၢ်တၢ်တီအကျဲ, ဒီးပကဃၣ်ကပၤဂ့ၤပသး, ပကဃၣ်လိၤဂ့ၤပသးဆူယွၤအအိၣ်န့ၣ်လီၤ. ပကဲဝဲဟီၣ်ခိၣ်ဖိဒီး ပမ့ၢ်ဝဲတၢ်ဒဲးဘးအဃိဒီး ပလဲၤလၢပကစၢ်ဂံၢ်ဘါတသ့ဘၣ်. ပကဘၣ်လဲၤလၢယွၤအဂံၢ်အဘါဒီး ပကဘၣ်သန့ၤပသးလၢထူလၢယွၤဒီး ယွၤကမၤစၢၤပှၤဒီး ယွၤကအိးထီၣ်န့ၢ်ပှၤကျဲန့ၣ်လီၤ. သးစီဆှံမ့ၢ်အိၣ်လၢပလိၤန့ၣ်န့ၣ်, တၢ်ဂ့ၤဒီးတၢ်ဂ့ၤ, တၢ်အၢဒီးတၢ်တအၢဘၣ်န့ၣ်န့ၣ် ပပဲာ်ထံနီၤဖးဘၣ်န့ၣ်လီၤ. မုၢ်တဂီၤညါအံၤဘၣ်ဃးလၢ ဃုသၢဖျၢၣ် တၢ်ဒူတၢ်ဃိၤအတၢ်ပနီၣ်ဒီး အတၢ်မၤကဒံကဒါဝဲဒၣ်အိၣ်ဘှံးနံၤ လၢအမ့ၢ်အတီဒီး အိၣ်ဘှံးနံၤလၢတမ့ၢ်တတီဘၣ်. စီၤကပီၤလဲၣ်လဲၣ်တဲပၠးန့ၢ်သု လၢမုၢ်တဂီၤညါအံၤကဝံၤဝဲဖဲလီၤ. ဒီးသုကနၣ်ဒီးမ့ၢ်ဂ့ၤလၢသုဂီၢ်ဒီးဟံးန့ၢ်, မ့ၢ်တဂ့ၤလၢသုဂီၢ်ဒီး ကွၢ်လၢသုကစၢ်ဒီး သုသးဒီးသုကစၢ်လီၤ. ပှၤလၢ တဂၤလၢကစၢ်ထူၣ်စုညါ တဂၤလၢကစၢ်ယွၤလီၤ. ပှၤတယိးန့ၢ်လိာ်သးထူၣ်စုညါဘၣ်. နမ့ၢ်အဲၣ်ဒိးပိာ်ဝဲသးကစၢ်ခရံာ်အကျဲဒီး ပာ်တ့ၢ်ဝဲနသုတၢ်ဖံးတၢ်မၤ, ဒီးဟဲဆူအအိၣ်, ဒီးသုကစၢ်ထူၣ်စုညါ သုကစၢ်ယွၤန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ်န့ၣ် ပမ့ၢ်က့ၤကွၢ်ဝဲဒၣ်ဝဲန့ၣ်န့ၣ် လၢလံာ်စီဆှံအပူၤန့ၣ်န့ၣ် ကစၢ်ခရံာ်မၢလီၤဝဲဒၣ်စ့ၢ်ကီးလီၤ. ပမ့ၢ်က့ၤကွၢ်ဝဲဒၣ်ဖဲမးသဲအဆၢဒိၣ် 5 အဆၢဖိ 18, မးသဲအဆၢဒိၣ် 5 အဆၢဖိ 18 န့ၣ် တဲဝဲဒ်လဲၣ်, အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, မူခိၣ်ဒီးဟီၣ်ခိၣ်တချုးဒ်မုၢ်ဒ်ဖျိးကွံာ်ဒံးဘၣ်ဒီး, လံာ်တၢ်မၤလိာ်အဖျၢၣ်ဆံးတဖျၢၣ်မ့ၢ်ဂ့ၤ, အနၢၣ်ဖိတနၢၣ်မ့ၢ်ဂ့ၤ, တချုးလၢထီၣ်ပှဲၤထီၣ်ဒံးဘၣ်ခဲလၢာ်ဒီး တဟးဂီၤဘၣ်ဝဲဘၣ်. အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, မူခိၣ်ဒီးဟီၣ်ခိၣ်တချုးဒ်မုၢ်ဒ်ဖျိးကွံာ်ဒံးဘၣ်ဒီး, လံာ်တၢ်မၤလိာ်အဖျၢၣ်ဆံးတဖျၢၣ်မ့ၢ်ဂ့ၤ, အနၢၣ်ဖိတနၢၣ်မ့ၢ်ဂ့ၤ, တချုးလၢထီၣ်ပှဲၤထီၣ်ဒံးဘၣ်ခဲလၢာ်ဒီး တဟးဂီၤဘၣ်ဝဲဘၣ်. စ့စ့ဝဲလီၤ. လံာ်စီဆှံတဘ့ၣ်လၢ ကစၢ်ယွၤမၢဒၣ်ဝံကွဲးဝဲဒၣ် အလီၢ်လံၤမ့ၢ်ဂ့ၤ, အသီမ့ၢ်ဂ့ၤ, လၢဝံကွဲးဝဲဒၣ် တချုးလၢကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ခံဘျီတဘျီဒီး ဟီၣ်ခိၣ်အစိၤတကတၢၢ်ဒံးဘၣ်, ဟီၣ်ခိၣ်တဒ်မုၢ်ဒ်ဖျိးဒံးဘၣ်န့ၣ်န့ၣ်, လံာ်စီဆှံဝဲအံၤ တၢ်တဘၣ်မၤအါထီၣ်ဘၣ်, တဘၣ်မၤစှၤလီၤဘၣ်. အနၢၣ်ဖိတနၢၣ်ဒၣ်လဲာ်မးန့ၣ် တၢ်တဘၣ်မၤဟးဂီၤဘၣ်. အဖျၢၣ်ဖိတဖျၢၣ်ဒၣ်လဲာ်မးန့ၣ် တၢ်တဘၣ်မၤအါထီၣ်မၤစှၤလီၤဘၣ်အဃိ, အဝဲန့ၣ်န့ၣ် ဝံကွဲးတ့ၢ်ဝဲဒၣ်လီၤတံၢ်လီၤဆဲးလီၤ. ပမ့ၢ်ထီဒါဝဲဒၣ်လၢလံာ်စီဆှံတဘ့ၣ်အံၤ အတၢ်သိၣ်တၢ်သီအတၢ်ဘျၢဒီး ပမ့ၢ်လဲၤလၢ ပှၤဟီၣ်ခိၣ်ဖိ ပှၤကူၣ်ဘၣ်ကူၣ်သ့လၢဟီၣ်ခိၣ်ချၢ ဒုးအိၣ်ထီၣ်ဝဲဒၣ်ဒီး ပမ့ၢ်ပာ်တ့ၢ်က့ၤယွၤန့ၣ်န့ၣ်န့ၣ် အဝဲန့ၣ်မ့ၢ်ပလဲၤလၢမုၣ်ကီၤလံၢ်အကျဲလီၤ. အဃိသတးန့ၣ် မ်ယတံၤသကိး မုၢ်ဂၤဖါတံၢ် သရၣ်သမါ ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ ဖိဒိၣ်ကၢ်လံၤ ကိးဂၤဒဲး သုကနၢ်ပၢၢ်တက့ၢ်. အဲၣ်ဒိးတဲဟ့ၣ်ဂံၢ်ဟ့ၣ်ဘါသုဒ်လီၤ. မ့ၢ်ဂ့ၤလၢသုဂီၢ်ဒီးဟံးန့ၢ်, မ့ၢ်ကမၣ်ဒီးဘီဘၣ်မ့ၢ်လီၤတဲာ် ထီၣ်ပှဲၤဃုသ့ၣ်ညါအါထီၣ်တၢ်မ့ၢ်တၢ်တီဒီး အိၣ်မူဒ်တၢ်ဘၣ်ယွၤအသးတက့ၢ်. အဲၣ်ဒိးတဲဟ့ၣ်ဂံၢ်ဟ့ၣ်ဘါသုပှဲၤလီၤ. မ်ယွၤလၢအမူဝဲတဂၤ ကလဲၤတၢ်ဒီးသုကဆိၣ်ဂ့ၤဆိၣ်ဝါသု ဒီးသုဟံၣ်ဖိဃီဖိအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.